ဂီၤလၢအဂ့ၤ, ဂီၤလၢအဂ့ၤ, ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ကိးဒံကိးဂၤနီၤ, တဂီၤညါအံၤ ယဟံးန့ၢ်ဝဲတၢ်ကစီၣ်တခါ လၢဘီကီငါဝဲလၢ, ဘီကီငါဝဲလၢကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် အခိၣ်တီန့ၣ်ထီတစဲးဖိနီၤ, ကွဲးဝဲဒၣ်လၢယိၤကျိာ်တဲဝဲဒၣ် อาเซียนตั้งพลอากาศเอกทุนอ่อง ผบ.ทอ. เมียนมา ให้เป็นประธานประชุมร่วม ทอ. อาเซียนปีหน้า พบประวัติเคยสั่งการทิ้งระเบิดใส่พลเรือน ขณะกลุ่มสิทธิมนุษยชนแถลงประณามอาเซียนกำลังหนุนอาชญากรรมต่อมนุษยชาติ အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီနီၤ, ကွဲးလီၤဝဲဒၣ်ဖဲမဟါတနံၤဖဲ 9, 11, 2022 နီၤ. တၢ်ကစီၣ်ခိၣ်တီ ပမ့ၢ်တဲလၢပှၤကညီအကျိာ်န့ၣ် တဲဝဲဒၣ်လၢ အာဆီယံန့ၣ် ပာ်ထီၣ်ဝဲဒၣ် ပယီၤကလံၤသုးတဂၤ ကိးဝဲဒၣ်အမံၤလၢသုးခိၣ်ကျၢၢ်ထိအီၤ အဝဲကဲဝဲဒၣ်ကီၢ်ပယီၤ ကလံၤကျါအသုး, ဝံၤဘျီန့ၣ်ဒီး ဒုးကဲထီၣ်ဝဲဒၣ်လၢပှၤပၢၤလီၢ်ဆ့ၣ်နီၤ လၢအဝဲဒၣ် အာဆီယံအသုးကလံၤကျါတၢ်အိၣ်ဖှိၣ်ခဲမဟိတနံၣ်, အခီပညီန့ၣ်ဒီး အဝဲပာ်ထီၣ်ဆိဝဲဒၣ် သုးခိၣ်ထိအီၤတဂၤအံၤန့ၣ် ဒ်သိးဒီးကကဲဝဲဒၣ် ပှၤပၢၤလီၢ်ဆ့ၣ်နီၤ, ဒီးတဲဝဲဒၣ် တုၤမ့ၢ်လၢဘၣ်တၢ်ဃိထံက့ၤဝဲဒၣ် သ့ၣ်ညါဘၣ်ဝဲတၢ်လၢထိအီၤတဂၤအံၤန့ၣ် အရာဇဝင် အတၢ်မၤနီၣ်မၤဃါလၢအပူၤကွံာ်န့ၣ် မ့ၢ်ပှၤတဂၤလၢဟ့ၣ်လီၤတၢ်ကလုၢ်, မ့ၢ်ပှၤလၢဟ့ၣ်လီၤတၢ်ကလုၢ်လၢ မၢတၢၤလီၤဝဲဒၣ်မ့ၣ်ပိၢ် ဆူပှၤကမျၢၢ်ပှၤဒူသဝီသ့ၣ်တဖၣ်အအိၣ်န့ၣ်လီၤ. အဃိသတးန့ၣ် တဲဝဲဒၣ်ပှၤလၢအဟူးဂဲၤပှၤခွဲးယာ်ဂ့ၢ်ဝီသ့ၣ်တဖၣ်န့ၣ် ထီဒါဝဲဒၣ် အာဆီယံ တဲဝဲဒၣ် တဲဝဲဒၣ်ဒ်အံၤ အာဆီယံဧၢ, နတၢ်မၤတခါအံၤ မၤသးဒ်သိးဒီး နဆီၣ်ထွဲ ပှၤလၢအမၤသံ ပှၤကမျၢၢ်သ့ၣ်တဖၣ်တဂၤအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ဒီးတၢ်ကစီၣ်အခိၣ်တီတခါဒီး တၢ်ကဲထီၣ်လိာ်တၢ်ကစီၣ်မိၢ်ပှၢ်လီၤဖဲန့ၣ် တဘၣ်တၢ်နီတမံၤဘၣ်. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါနီၤ, တဲဝဲဒၣ်လၢတၢ်အိၣ်ဖှိၣ်ဝဲဒၣ် တၢ်လၢအဝဲ အာဆီယံအထံကီၢ်မ့ၢ်ဂ့ၤ, လၢ Europe တကပၤမ့ၢ်ဂ့ၤ, လၢအဝဲ Africa မတုၤမတၤမ့ၢ်ဂ့ၤ, အသုဝဲန့ၣ် အတၢ်ကရၢကရိအတၢ်ပာ်ဖှိၣ်လိာ်သးန့ၣ် အသုဝဲအိၣ်ဖှိၣ်သကိးနီၤ. ဘၣ်ဘျီဘျီန့ၣ် ဘၣ်ဃးဒီး အဝဲဒၣ် ပကတဲဒ်လဲၣ် ဝဲၤကျိၤခိၣ် ထံဂုၤကီၢ်ဂၤဝဲၤကျိၤခိၣ်အတၢ်အိၣ်ဖှိၣ်နီၤ, ဘၣ်ဘျီဘျီန့ၣ်ဒီး ပကတဲဒ်လဲၣ် တၢ်အိၣ်ဖှိၣ်ဒ်န့ၣ်န့ၣ် အိၣ်ဝဲဒၣ်မး. အဃိသတးဒီး အိၣ်စ့ၢ်ကီးဝဲဒၣ်ဒီး အဝဲဒၣ် ကလံၤကျါအသုးနီၤ လၢထံကီၢ်တဘ့ၣ်ဘၣ်တဘ့ၣ်န့ၣ် အတၢ်အိၣ်ဖှိၣ်စ့ၢ်ကီး. အဃိန့ၣ် တဲဝဲဒၣ်နီၤ တၢ်အိၣ်ဖှိၣ်ဝဲအံၤန့ၣ် ကဲဝဲဒၣ် အာဆီယံ ကလံၤကျါသုးအတၢ်အိၣ်ဖှိၣ် 19 ဝီတဝီနီၤ, ကိးဝဲဒၣ်လၢ ASEAN Air Chief Conference ထီၣ်ဘးဝဲဒၣ် 19 ဘျီတဘျီနီၤ. တၢ်ကတိၤအဖုၣ်န့ၣ် ကိးဝဲဒၣ်လၢ AACC နီၤ. ဘၣ်တၢ်အိၣ်ဖှိၣ်ဝဲဒၣ်န့ၣ် လၢအပူၤကွံာ်လါထီၣ် 4 သီလံနီၤ, ဖဲ 4, 11, 2022, ဒီးအိၣ်ဖှိၣ်ဝဲဒၣ်တၢ်လီၢ်တၢ်ကျဲန့ၣ်လၢ Lao အကီၢ်နီၤ. ဒီးအတၢ်အိၣ်ဖှိၣ်လၢတဘျီညါအံၤန့ၣ်နီၤ တၢ်လၢအရ့ဒိၣ်တခါန့ၣ်ဒီး အသုဝဲသ့ၣ်တဖၣ်န့ၣ်နီၤ ခီပညီထဲကလံၤကျါသုးနီၤ လၢ အာဆီယံထံကီၢ်သ့ၣ်တဖၣ်ထံၣ်လိာ်သးအံၤန့ၣ် အသုဝဲပာ်ဂၢၢ်ပာ်ကျၢၤဝဲဒၣ်နီၤ တီၣ်ထီၣ်ဝဲဒၣ် ပှၤပၢၤလီၢ်ဆ့ၣ်နီၤလၢကဘၣ်အိၣ်ဖှိၣ်ကဘၣ်ဟံးမူဒါခါဆူညါတဘျီန့ၣ် အဝဲပာ်ထီၣ်ပာ်ဂၢၢ်ပာ်ကျၢၤဝဲဒၣ်လၢသုးခိၣ်ထိအီၤနီၤ တဂၤအံၤနီၤ. ထိအီၤန့ၣ်ဒီး ကဲဝဲဒၣ်ပယီၤကလံၤကျါအသုးခိၣ်ဖးဒိၣ်တဂၤနီၤ. အဃိသတးန့ၣ် တဲဝဲဒၣ်မ့ၢ်ဘၣ်ကွၢ်ကဒါက့ၤန့ၣ် တၢ်လၢထိအီၤတဂၤအံၤန့ၣ် အဝဲတၢ်ကရၢကရိတခါကိးဝဲဒၣ် Justice for Myanmar နီၤ. Justice for Myanmar န့ၣ် ပာ်ဖျါထီၣ်ဝဲဒၣ်ထိအီၤတဂၤအံၤ အဝဲမ့ၢ်ပှၤစုဘၣ်အၢဒီးတၢ်သွံၣ်လီၤ. တမ့ၢ်ပှၤလၢအစုကဆှီဘၣ်. ဘၣ်မနုၤအဃိသတးလဲၣ် တဲဝဲဒၣ်ထိအီၤတဂၤအံၤန့ၣ် ဟ့ၣ်လီၤတၢ်ကလုၢ်နီၤ လၢကဘီယူၤသ့ၣ်တဖၣ်န့ၣ် ကဘၣ်လဲၤတ့ၢ်လီၤဝဲဒၣ်မ့ၣ်ပိၢ် ကဘၣ်လဲၤခးလီၤဝဲဒၣ်တၢ်လၢပှၤကမျၢၢ်အတၢ်အိၣ်တၢ်ဆိးအလီၢ်န့ၣ်လီၤ. အဃိသတးန့ၣ် တဲဝဲဒၣ်ထိအီၤအတၢ်ဖံးတၢ်မၤဝဲအံၤန့ၣ် ပမ့ၢ်ဘၣ်တဲက့ၤတမံၤဂ့ၤတလၢ်ဂ့ၤန့ၣ် အတၢ်စုကဲတၢ်သွံၣ်တခါန့ၣ် တလီၤဘၣ်ဝဲဒၣ်အပှ့ၤဒံးဘၣ်နီၤ, တလီၤဘၣ်ဝဲဒၣ်အပှ့ၤဒံးဘၣ်. အဃိသတးန့ၣ် အဝဲကဘၣ်ဟံးမူဒါ ဘၣ်ဃးဒီးအတၢ်ဟ့ၣ်လီၤတၢ်ကလုၢ်လၢတၢ်ကဘၣ်ခးလီၤဝဲဒၣ်ကျိဆူပှၤကမျၢၢ်သ့ၣ်တဖၣ်အအိၣ်အံၤနီၤ. အဃိသတးဒီး Justice for Myanmar ဒုးတဲဝဲဒၣ် အဝဲအံၤမ့ၢ်ဝဲဒၣ်တၢ်စုဘၣ်အၢဒီးတၢ်သွံၣ်စဲးနီၤလီၤတံၢ်လီၤဆဲးန့ၣ်လီၤ. အဃိသတးတဲဝဲနီၤ ASEAN န့ၣ် တီၣ်ထီၣ်ဝဲဒၣ်ပှၤတဂၤအံၤ နီၤ တီၣ်ထီၣ်ဝဲဒၣ် ထုံးအောင် န့ၣ် သ့ၣ်ညါဝဲဒၣ်လံတကံကလးလီၤ တဲဝဲ. တၢ်လၢ ထုံးအောင် န့ၣ် မ့ၢ်ပှၤလၢအသကဲးပဝးနီၤ အဂ့ၢ်အကျိၤလၢအပူၤကွံာ်န့ၣ် တကဆှီဘၣ်. အဃိသတးန့ၣ် နလဲၤတီၣ်ထီၣ်ဘၣ်မတၤဒ်လဲၣ်. နတီၣ်ထီၣ်န့ၣ် ဒ်သိးဒီးတဲဝဲဒၣ် ASEAN တၢ်ဘၣ်မတၤလဲၣ် အဝဲအံၤန့ၣ်မ့ၢ်ဝဲဒၣ် ASEAN နီၤ အသုးကလံၤကျါအတၢ်အိၣ်ဖှိၣ်လီၤ. အဃိသတးဒီး ခီဖျိလၢတၢ်ဆၢတဲာ်ဒ်အံၤန့ၣ် မၤသးဒ်သိးဒီး ASEAN ထံကီၢ်ကိးဘ့ၣ်ဒဲး အတၢ်ဆၢတဲာ်စ့ၢ်ကီးနီၤ. အဃိသတးန့ၣ် နတၢ်ဆၢတဲာ်လၢနကတီၣ်ထီၣ်ဝဲဒၣ် ထုံးအောင် တဂၤအံၤ ကကဲဝဲဒၣ်ပှၤပၢၤလီၢ်ဆ့ၣ်နီၤလၢတၢ်အိၣ်ဖှိၣ်ခါဆူညါတဘျီ 20 ဝီတဝီန့ၣ် နီၤ ပှၤဝဲအံၤ မ့ၢ်ပှၤလၢအတကဆှီဘၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ် တၢ်ဂ့ၢ်တၢ်ကျိၤတခါအံၤန့ၣ် နီၤ ပယီၤကီၢ်ပယီၤ နီၤ သုးပဒိၣ်သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်ဖဲလါထီၣ် 8 သီ, ကီၢ်ပယီၤသုးပဒိၣ်မ့ၢ်တပာ်ဖျါထီၣ်ဝဲဒၣ်ဘၣ် ယဆိကမိၣ်သးဘၣ်တဘၣ် ပဝဲဒၣ်ပှၤကမျၢၢ်ပှၤကွၢ်တၢ်ကစီၣ်သ့ၣ်တဖၣ် ပတသ့ၣ်ညါဘၣ်. နီၤ ကီၢ်ပယီၤပဒိၣ်ပာ်ဖျါထီၣ်ဝဲဒၣ်ဖဲလါထီၣ် 8 သီဖဲအတဟါတနံၤ နီၤ 81 2022 ပာ်ဖျါဝဲဒၣ်လၢ နီၤ သုးခိၣ်ကျၢၢ် ထုံးအောင် တဂၤအံၤ နီၤ လဲၤထံၣ်လိာ်သး နီၤ ဒီးအဝဲဒၣ် ASEAN နီၤ အသုးခိၣ်ကျၢၢ်လၢကလံၤကျါသ့ၣ်တဖၣ် လၢလါအကီၢ် နီၤ ဖဲန့ၣ်န့ၣ် ထံၣ်လိာ်ဃုာ်သးဒီး Brunei ထံၣ်လိာ်ဃုာ်သးဒီးယိၤ တဲဝဲဒၣ် နီၤ Brunei အသုးခိၣ်ကျၢၢ်ကလံၤကျါ ဒီးယိၤအသုးခိၣ်ကျၢၢ်ကလံၤကျါ အတၢ်အိၣ်ဖှိၣ်တဘျီညါအံၤ တဲဝဲဒၣ် မ့ၢ်တၢ်တၢၣ်ပီၣ်တၢၣ်ပီသကိး တၢ်ကဖံးတၢ်ကမၤသကိး လၢတၢ်ထီဒါတၢ်အၢတၢ်သီခါဆူညါန့ၣ်လီၤ. ဒီးနလိၣ်လဲၤကိးပယီၤဝဲလဲၣ်, နထီဒါတၢ်အၢတၢ်သီပယီၤန့ၣ်လဲၣ် တၢ်အၢတၢ်သီခိၣ်ဆၢၣ်နီၤ အမိၢ်ပှၢ်ကတၢၢ်ဒီတဂၤညါလီၤ. အဝဲန့ၣ်ဒီးမ့ၢ်ဝဲဒၣ် ဘီကီငါလၢ အတၢ်ကစီၣ်တခါ လၢအဝဲဒၣ်ကွဲးလီၤဝဲ လၢယအဲၣ်ဒိးဒုးသ့ၣ်ညါတမူတကိး ပှၤကွၢ်တၢ်ကစီၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်ဒုးကွဲးဝဲဒၣ်တုၤဖဲန့ၣ်လီၤ. ကဲ လဲၤကဒါက့ၤတၢ်ကစီၣ်ဖုၣ်ကိာ်ဖိလၢအဂၤတခါကဒီးနီၤ. တၢ်ကစီၣ်တခါအံၤန့ၣ်ဒီး အဝဲဒၣ်ယဟံးန့ၢ်ဝဲလၢခီနီၤ ယဟံးန့ၢ်ဝဲဒၣ်လၢကီၢ်သူလ့ၤအတၢ်ကစီၣ် KNU News အဝဲကွဲးလီၤဝဲဒၣ်ဖုၣ်ကိာ်ဖိလီၤ. တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်အခိၣ်တီတဲဝဲ မုၢ်တြီၤကီၢ်ရ့ၣ် လူၤသီကီၢ်ဆၣ် စီၤမုၢ်ပျီကရူၢ်ဟီၣ်ကဝီၤပူၤ သုးမီၤစိရိၤအသုး ဟဲခးလီၤတၢ်လၢကဘီယူၤ တၢ်ကစီၣ်ကွဲးလီၤဝဲဒၣ်မုၢ်နံၤမုၢ်သီခီန့ၣ်ဒီး 2022 လါနိၣ်ဝ့ဘၢၣ် 9 သီ KNU လီၢ်ခၢၣ်သး ကွဲးလီၤဝဲဒၣ်ဖဲမဟါတနံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်ဝဲဒၣ်သး နီၤလၢသုးက့ယဲၢ်တကပၤ မုၢ်တြီၤကီၢ်ရ့ၣ် လူၤသီကီၢ်ဆၣ် စီၤမုၢ်ပျီကရူၢ်ဟီၣ်ကဝီၤပူၤ ပယီၤသုးလဲၤခးလီၤတၢ်ဒီးကဘီယူၤ တဲဝဲဒၣ်ကဲ ကွဲးဝဲဒၣ် တၢ်ကစီၣ်တထီဘၣ်ဒ်သိးယတဲမုၢ်ကီးနီၤ ကွဲးဝဲဒၣ်ဒ်အံၤ KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢ မုၢ်တြီၤကီၢ်ရ့ၣ် လူၤသီကီၢ်ဆၣ် စီၤမုၢ်ပျီကရူၢ်ဟီၣ်ကဝီၤပူၤ ဖဲ 2022 နံၣ် လါနိၣ်ဝ့ဘၢၣ်ထီၣ် 9 သီ ဂီၤခီ 1 နၣ်ရံၣ်ဘျဲၣ် လဲၤခးလီၤတၢ်လၢမုၢ်တဝါလါတဝါဘၣ် နီၤလၢပှၤမံမုာ်အဆၢကတီၢ်ခါ အဃိသတးန့ၣ် ဒ်သိးဒီးယတဲတ့ၢ်လံအါစုအါဘျီ ပှၤသ့ၣ်တဖၣ်အံၤန့ၣ် ပယီၤသုးလၢအအၢသီတဖုအံၤန့ၣ် တီၢ်ပာ် နီၤတီၢ်လၢကမၤသံပှၤသဝီဖိလၢအတၢ်ကမၣ်တအိၣ်ဘၣ်လီၤ. နလဲၤခးလီၤတၢ်လၢမုၢ်ခံတၢ်နၤပှၤမံအဆၢကတီၢ်ခါန့ၣ် နတတီၢ်ပာ်တၢ်ဂ့ၤတၢ်ဝါဘၣ်. ပှၤလၢနလဲၤခးလီၤသ့ၣ်တဖၣ်န့ၣ် တမ့ၢ်ပှၤဂုၤပှၤဂၤ မ့ၢ်ဒၣ်ပှၤကမျၢၢ်န့ၣ်လီၤ. နီၤဂီၤခီ 1 နၣ်ရံၣ်ဘျဲၣ် အဆၢကတီၢ်သုးမီၤစိရိၤအသုး ကဘီယူၤ ဟဲခးလီၤတၢ်လၢတၢ်ဘီကီးဒၢသဝီ ဒီးဘၣ်ဟးဂီၤဝဲတၢ်ဘီကီးဒၢခရံာ်ဖိတၢ်ဘါယွၤသရိာ်တဖျၢၣ် နထံၣ်ဧါန့ၣ် အလဲၤခးလီၤ လဲၤခးလီၤလၢတၢ်ဘါယွၤသရိာ်နီၤ ဒီးကမျၢၢ်တီၤဖုၣ်ကၠိတဖျၢၣ် နထံၣ်ဧါ လဲၤခးလီၤလၢကၠိပူၤ နီၤ ကၠိပူၤဒီး မ့ၢ်အိၣ်ဒီး border မၤဒ်လဲၣ် တၢ်တခါန့ၣ် နီၤ ဝံၤဘျီန့ၣ် ကမျၢၢ်ဖိအဟံၣ်လၢအိၣ်ဘူးဒီးကၠိဘါယွၤသရိာ်တဖၣ် သုးမီၤစိရိၤအကဘီယူၤဟဲခးလီၤတၢ်ဘျီဝဲအံၤ ဘၣ်ဟးဂီၤဃုာ်စ့ၢ်ကီးဝဲတနီၤ ဒီးပဃုသ့ၣ်ညါမၤလီၤတံၢ်တၢ်ဂ့ၢ်တၢ်ကျိၤအဖၢမုၢ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အခီပညီန့ၣ်ဒီး လဲၤခးလီၤဝဲဒၣ်တၢ်န့ၣ် လၢတၢ်လီၢ်လၢယပာ်ဖျါထီၣ်ဖဲမုၢ်ကၢၢ်န့ၣ် ဘၣ်ဝဲဒၣ်တရီးတဖျၢၣ် ဝံၤဘျီန့ၣ် ပှၤဒၢးလၢအအိၣ်ဘူးဒီးတြီၤသ့ၣ်တဖၣ်ဒီးဟးဂီၤစ့ၢ်ကီးဝဲဒၣ်တနီၤ ဒီးလီၤတံၢ်လီၤတၢ်ကျိက့ကျိခီန့ၣ်ဒုးဘၣ်ဒုးဟးဂီၤဝဲ, ဝံၤဘျီန့ၣ်ဒီးကမျၢၢ်တီၤဖုၣ်ကၠိတဖျၢၣ်တဲဝဲဒၣ် လဲၤခးလီၤလၢတြီၤ, လဲၤခးလီၤလၢတီၤဖုၣ်ကၠိ မ့ၢ်အဆိကမိၣ်မတၤဒုလဲၣ်တၢ်တခါန့ၣ် အတတီၤပာ်တၢ်လၢအဂုၤအဂၤလၢၤဘၣ်, တီၤပာ်လၢကမၤသံမၤဝီမၤလီၤတူာ်မၤလီၤဆ့က့ၤ ပှၤကူဖိပှၤကညီဖိ အစၢၤအသွဲၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်တၢ်အၢတၢ်သီတခါလၢပတူၢ်လိာ်အီၤတန့ၢ်ဘၣ်. အဃိသတးဒီး ပပှၤကလုာ်ပှၤကညီ ပဘၣ်ဂဲၤဆၢထၢၣ်ထီဒါန့ၣ်လီၤ. တမ့ၢ်လၢပအဲၣ်တၢ်ဒုးတၢ်ယၤဘၣ်, တမ့ၢ်လၢပအဲၣ်တၢ်ဂာ်သွံၣ်ဂာ်စီၤဘၣ်. အနီၢ်ကီၢ်တၢ်လၢပှၤကညီကလုာ်န့ၣ် မ့ၢ်ပှၤတကလုာ်လၢ အလီၤအဲၣ်လီၤကွံကတၢၢ်လီၤ. မ့ၢ်တဲလိၤလိၤ မ့ၢ်ပှၤတကလုာ်လၢ ပတဲသကိးတၢ်ညီကတၢၢ်လီၤ. လၢတၢ်စံးတၢ်ကတိၤပူၤန့ၣ် ပှၤကညီန့ၣ် ယဆိကမိၣ်မ့ၢ်ပှၤတကလုာ်လီၤ လၢပတဲဘၣ်တၢ်ညီကတၢၢ်လီၤ. အဃိသတးဒီးပှၤလၢတဲဘၣ်တၢ်ညီကတၢၢ်ဒံးကညီကလုာ်အံၤန့ၣ် တဲတၢ်ဒီးပယီၤတနၢ်ပၢၢ်လိာ်သးလၢၤဘၣ်ဘျီန့ၣ် ယဆိကမိၣ်တၢ်ဝဲန့ၣ်ဒုးဖးနးတချုးညါလံ. အဃိသတးဒီးအဝဲအံၤမ့ၢ်ကဒီးဝဲဒၣ်ပယီၤအတၢ်အၢတၢ်သီ လၢပတူၢ်လိာ်အီၤတသ့ဘၣ်တခါ လၢကဲထီၣ်ဝဲဒၣ်အသးလၢသုးက့ယဲၢ်တၢ်ပၢဟီၣ်ကဝီၤအပူၤန့ၣ်လီၤ. အဝဲအံၤမ့ၢ်ဝဲဒၣ် KNU အတၢ်ကစီၣ်, ဒီးအဝဲအံၤမ့ၢ်ဝဲဒၣ်တဂီၤညါတၢ်ကစီၣ်ဖုၣ်ဖုၣ်ကိးဖိခံခါ, တိခိၣ်တခါ ဘၣ်တၢ်ပာ်ထီၣ်ဝဲဒၣ် ထိအီၤ လၢကကဲဝဲဒၣ် ပှၤပၢၤလီၢ်ဆ့ၣ်နီၤ လၢအစံၣ်ကလံၤကျါ သုးသ့ၣ်တဖၣ်အတၢ်အိၣ်ဖှိၣ်ဆူမဲာ်ညါတဘျီ ဒီးတၢ်တခါအံၤ ခံခါတခါဃီန့ၣ်ဒီး ပယီၤလဲၤခးလီၤဝဲဒၣ်တၢ်ဒီးကဘီယူၤ လၢမုၢ်တြီၢ်ကီၢ်ရ့ၣ် လူၤသီကီၢ်ဆၣ်စီၤမုၢ်ပျီကရူၢ် ဘၣ်ဝဲဒၣ်တြီၤ ဘၣ်ဝဲဒၣ်ကၠိ ဘၣ်ဝဲဒၣ်ဒီးပှၤဒၢးသ့ၣ်တဖၣ်န့ၣ်လီၤ. တဂီၤညါအံၤ ပာ်ဖျါဒုးသ့ၣ်ညါဆိဘၣ်စၢၤပှဲၤပှဲၤအံၤလီၤ. တၢ်ဘျုး.